วัสดีครับ ကိးနံၤဟါလၢအဂ့ၤ FC လီၤအဲၣ်ဒီးပရံတၢ်ဒိတၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါ ပကစးထီၣ်လဲၤဝဲခရံာ်အိၣ်ဖျဲၣ်လၢပှၤဖိသၣ်လိာ်ကွဲလၢအဝဲ စနၣ်ဘီန့ၣ်နီၤ, လၢတၢ်ပျီပူၤန့ၣ်နီၤ, ပကလဲၤဒိန့ၢ်ဝဲတၢ်ဒိၣ်ဒိၣ်ဆံးနီၤ, ဘၣ်ဆၣ်ဒီးတနုာ်မးတဘျီလီၤနီၤ. ဖဲမဟါတနံၤန့ၣ် အဝဲဒ်သိးပှၤဆီၣ်သီနီၤ, ပှၤသူၣ်ဝံၣ်သးဆၢတၢ်ဒိၣ်ဒိၣ်ဆံးနီၤ, ပှၤလဲၤထီၣ်သးဝံၣ်တၢ်ဒိၣ်ဆံးနီၤ. ဆိကမိၣ်န့ၣ်ညါကလဲၤထီၣ်သးဝံၣ်ယဲ ယတဲတဘၣ်ဒံးဘၣ်နီၤ. ပှၤကညီဟဲမ့ၢ်အါဒီး ပှၤမံၤဒိၣ်, ပှၤလၢမံၤဒိၣ်သၣ်ဒိၣ်ဟဲမ့ၢ်အါဒီး ပဝဲပတသးဝံၣ်လၢၤဘၣ်နီၤ. ဘၣ်မတၤဒီး ပဟံၣ်လီၤအသုဝဲသးဝံၣ်ဒၣ်ဝဲန့ၣ် အသုအိၣ်လၢယံၤန့ၣ် ပဝဲပှၤဟံၣ်ဖိ ပအိၣ်ဖဲခံကီးလံာ်ဖဲဒီး ပဆိကမိၣ် ပဟ့ၣ်လီၤလၢပှၤတမှံၤန့ၣ် အဝဲဟ့ၣ်ဂံၢ်ဘါစဲးဖိနီၤ, လၢပှၤတမှံၤအဟဲန့ၣ်နီၤ. မ့ၢ်ကန့ၣ် တမူတကိးကဲ ပလဲၤကွၢ်ဘၣ်တကိးလၢဝဲပှၤဖိဒံဖိသၣ်လိာ်ကွဲလၢတၢ်ပျီပူၤန့ၣ်နီၤ. ကဲ တမူတကိးသ့ၣ်အခါ ဟဲတုၤလၢတၢ်လိာ်ကွဲအလီၢ်န့ၣ်နီၤ, ကွၢ်စိဘိလၢတၢ်ဖီခိၣ် ကွၢ်ဒီးစိသ့ၣ် လံန့ၣ် အဝဲပှၤလိာ်ကွဲဒီဒူၣ်နီၤ, ပှၤလိာ်ကွဲဒီဒူၣ်နီၤ လၢတၢ်ဖီလာ်န့ၣ်ကဲ, ယကလီၤကွၢ်လၢတၢ်ဖီလာ်ထံၣ်နီၤ. ကဲ တမူတကိးသ့ၣ်န့ၣ် အဝဲပှၤစံခီၣ်တပၤလီၤဒီး ပှၤတဲမုၢ်ကီၢ်ဖဲလဲၣ်န့ၣ် ဖီခံလၢာ် ပှၤတဘူၣ်နီတဂၤ, က့ၤဒံး, ဝဲ ခီၣ်တပၤလီၤ ခီၣ်တပၤလီၤ တမူတကိးနီၤ, ခီၣ်တပၤလီၤ, ခီၣ်တပၤလီၤ. နဖးန့ၣ် နမၤကဲအံၤန့ၣ် အထူၣ်ဖျဲးလၢကျဲတီၤလိၤတန့ၢ်ဘၣ်နီၤ, အမ့ၢ်ထူၣ် အလွဲၢ်တမူ ခီၣ်တပၤနီၤ, အီၤ ဘၣ်ဒံးဝဲနၤ, ကလံ ခီၣ်တပၤ, ခီၣ်တပၤ, လၢန့ၣ်လံန့ၣ်ဒ်ဒီး, နဘၣ်ထီၣ်ပျီပူၤနီၤ, ပကတုၤလၢကဲပူၤ, ဟဲလၢမၤဘၣ်န့ၣ် တၢ်ဖးလၢဂၤမဲာ်ဂီၤလီၤလံ, အနိးအဲၣ်လီၤ, တၢ်ဂၤဖီလၢအမံၤလၢမုၢ်လီၤဂီၤဝဲလၢတၢ်ဖီ လာ် မၤဘၣ်န့ၣ် ကၠီခိၣ်သၣ်ခံအကၠီတလၢလဲၣ် ကီလၢကၠီန့ၣ်, အခီၣ်တနီၤ ကီမ့ၢ်မ့ၢ်ကါတူမၤစၢၤနၤသ့ဘၣ်, ဝဲမ့ၢ်ကါတူလဲၤကျီလၢသီန့ၣ်ဒံး, ကီမ့ၢ်မ့ၢ်ကါတူကျီသ့ဘၣ်, ကန့ၢ်လီၤ ကန့ၢ်လီၤ, ထီၣ်ဝဲ, လၢပှၤမုၢ်ထူၣ်လွံၢ်ဂၤ ပှၤမုၢ်ထူၣ်လွံၢ်ဂၤ, ကဲဝဲဒၣ်, ကဲမး, ပဝဲ လီၤကဒါလံ, ကဲ မုၢ်ကီၢ်ဒူၣ်လံဝဲန့ၣ် ကမၤလၢအသီတဆူၣ်ဒီး, ထီၣ်လၢသီလၢနီၢ်ဖးထီန့ၣ်ဒီး, ပဟ့ၣ်နၤသၢဂၤန့ၣ်, ထီၣ်လံသၢဂၤသၢဂၤလီၤဒီး, ထီၣ်, အလီၤကူန့ၢ်ဘၣ်, မ့ၢ်လီၤကူဖှံလီၤမ့ၢ်ကျဲ, ထီၣ်, လိၣ်ထီၣ်လၢၤဘၣ် သၢဂၤ လိၣ်ထီၣ်လၢၤဘၣ် လိၣ်ထီၣ်လၢၤဘၣ်, ထီၣ်ဘၣ်လံ ထီၣ်ဘၣ်လံ, ထီၣ်, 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 ကီလၢနမၤဘၣ်န့ၣ်ထီၣ်, ယိ, ဘၣ်န့ၣ်လၢ ဘၣ်န့ၣ်လၢ, ထီၣ် ထီၣ် ထီၣ်, နဆိကမိၣ်န့ၣ် နနီၢ်ထီထီၣ်န့ၣ် ညီကၢ်တုၤဒီး နဆိကမိၣ်တၢ်ညီ, ပှၤစးလၢအဘျ့န့ၣ်နီၤ, ဆိကမိၣ်ဃီဒုးညီမး နထီၣ်ပျးကွၢ်မး, ပှၤလၢမုၢ်ကီၢ်ဒူၣ်န့ၣ်နီၤ, ပှၤမုၢ်လွံၢ်ဂၤ ပှၤမုၢ်လွံၢ်ဂၤ, မ့ၢ်နီၤ မ့ၢ်ပှၤဖိသၣ်လွံၢ်ဂၤ, မ့ၢ်ပိာ်ခွါထူၣ်သၢဂၤလီၤ ဒ်လဲၣ်ဒ်လဲၣ်သၢဂၤလီၤ လွံၢ်ဂၤတမၤလၢၤဘၣ်. အဝဲန့ၣ်ထူၣ်ပီထူၣ်ပီမး မၤဝဲ, ဟဲဒၣ်ရိ, ဒၣ်ရိဒီးမၤစၢၤဘၣ်လၢကိၣ်, န့ၣ်လံ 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 ဝဲလီၤတဲာ်ကဒါလီၤ. အန့ၣ်ဧါ မ့ၢ်န့ၣ်န့ၣ်ဧါ, န့ၣ်လံနီၤ, အီ န့ၣ်လံ, မ့ၢ်အီၤ, ကဲဟဲက့ၤကွၢ်လၢပှၤဖိသၣ်ဖုဒံး, ပှၤဖိသၣ်ဖုဒံးသ့ဒ့ၣ်ဒီး, ဝဲလၢနဂၤ, ကွၢ်ဒံး, လၢနဂၤဒီးက့ၤန့ၢ်ဝဲတၢ်တဂၤန့ၣ်လံ, အလဲၤဆံးထဲလၢန့ၣ်န့ၢ်ဝဲ, လၢဝဲ, တၢ်တဘၣ်ဘၣ်. ကဲ ဂၤတဝီလီၤ တဝီလီၤ ဂၤတဝီလီၤ ကဲ. ဖုလံ ဖုဒံး, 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 ဝဲလီၤဃံလံတဂၤ, လီၤဃံတဂၤ, လီၤဃံတဂၤ, န့ၣ်လံ. တၢ်တဒူၣ်လၢမုၢ်ဂီၤတဝီ တန့ၢ်ဘၣ် သးတမုာ်ဘၣ်မၤလၢခံတဝီလီၤ, တကဲဖိလီၤ. ကဲလံ အီၤန့ၣ်ဒီးလံ န့ၣ်ဒီးလံ. ဟဲက့ၤဝဲကိးက့ၤနီၤလၢသးနီၤ, တမ့ၢ်ဟ့ၣ်နၤဂၤတီဘၣ် သၢဂၤတတီ. ကီၢ်ဒီးလၢပှၤနီၣ်ဒိၣ်ဖုဒ့ၣ်လံ, ဖုဒ့ၣ်လံ, ဝ့ၢ်, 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 မ့ၢ်လံတဂၤ, ဝ့ၢ်လံ, ဝ့ၢ် ကၢ်လီၤ ကၢ်လီၤ ကၢ်လီၤ. ဝ့ၢ်လံ, အတဂၤ, န့ၣ်ဒိးလံ တဂၤန့ၣ်လီၤလီၤ. ကဲ လၢအသီတဖုဒီးနီၤ, လၢအသီတဖုဒီး, မၤဒီးလံနီၤ, ဝ့ၢ်, ဝ့ၢ်န့ၣ်ဂၤဖုယါလၢမ့ၢ်လဲၣ်, အတၢ်တမ့ၢ်ဒ့ၣ်ဘၣ်တၢ်တဂၤန့ၣ် မ့ၢ်တၢ်လဲၤဖုယါဂၤန့ၣ်, ပှၤလၢန့ၣ်ဂၤလဲၤဖးယံာ်လံ, ဝ့ၢ်လၢန့ၣ်ဂၤန့ၣ် ကနၤနၤအံၤ, ချ့မး ချ့မး, ဝ့ၢ်, အအံၤဂၤကလဲၣ်နီၤ, အတမ့ၢ်ဒ့ၣ်ဘၣ်တၢ် ကဲ တမုၢ်တကိးသ့ၣ်တဝီညါအံၤ ပှၤကစံၣ်ဒီးအဝဲဖီၣ်ခံခၣ်ဖိန့ၣ် စမံးတၢ်နီၤ, လၢပယီၤဝဲကိးစမံးတၢ်နီၤ, လၢယဝဲကိးဝဲ ကၣ်က့နဲနီၤ, ကွၢ်ဒ်မုၣ်ကနီၤဖိပၢ်ဝဲမုၣ်ပှၢ်ပၢ်ခဲလၢာ်လၢကွၢ်ဒ်ကမၤယါလဲၣ်, န့ၣ်ကူထီၣ်ပၠးလံနဂၤဧၢ, တဲနၤ တၢ်လၢဖီၣ်ခံဖိမ့ၢ်ကူအီၤတဂ့ၤ ကူအီၤလၢလီၤအဲၣ်တဒဲ အံၤကယါလံခဲတဲကၠိဒဲ အဝဲ တဝီသးပှၢ်အဝဲအတၢ်ပဒီဒီးတၢ်တဂၤအံၤ, အပျးဝဲ အပျးဝဲ, မ့ၢ်အပာ်ယဲတဲတဘၣ်ဝဲ အမၤပျးဖိဒံဖိသၣ်ဂၤန့ၣ်, တဝီသးပှၢ်အဝဲအတၢ်ပဒီန့ၣ်ကခီလီၤဝဲမးတဂ့ၤန့ၣ်, လ့ဒိၣ်အဂၤဘၣ်ဒီးအဒိးအိၣ်တဘျုးဂၤယကနၣ် အဝဲဘၣ်ဃးလီၤလၢအဝဲကကူထီၣ်ဖီၣ်ခံခၣ်ဘျီန့ၣ် အဝဲလွံၢ်ဂၤယဲၢ်ဂၤအဃိန့ၣ် ဘၣ်ဆီပလဲသး, ဟဲကံၣ်ဟီမ့ၢ်တုၤလၢက့ၤကဒါဆီပလဲဆီပလဲတုၤလၢမုၢ်တဂၤလဲၣ်, အဝံၤချ့ဂၤန့ၣ်အနၢၤနီၤ, ကဲဝဲဒုးဖဲ အကစၢ်လီၤအဲၣ်လီၤအဲၣ် ပတသ့ၣ်ဘၣ် ပကွၢ်ဖဲဖီၣ်ခံခၣ်လၢ ပတဲဟဲမး ဟဲထီၣ်လံ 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 တဒူၣ်လံ, ဝဲလီၤဃံလံ လီၤဃံလံ လီၤဃံလံ, ဝဲက့ၤကဒါ က့ၤကဒါ က့ၤကဒါ, ဘၣ်က့ၤဆီပလဲလၢန့ၣ် န့ၣ်ကွၢ်ကိးကဒါကွဲကဒါဝဲကျဲ, မၤမ့ၢ်ချ့, မၤမ့ၢ်ချ့သၢ, ဝဲလၢတဂၤကျံကၠံကလဲၣ် အကၠံပဲပီပဲပီလၢဝဲယၤလဲၣ်, ဝဲတပံၤဝဲကွၢ်ကွၢ်လၢပညီ, ဝဲလဲၤဖုန့ၣ်ကွၢ်န့ၣ်န့ၣ် အတၢ်ကူၣ်တဝါ တၢ်တဂၤတတဲာ်ဒံးဘၣ်နဲၣ်ဝဲလံ, အလဲၤဝဲကလဲၣ်ညိလဲၣ်, လဲၤမ့ၢ်တံၤကလီက့ၤကဒါဒီး လၢဒူၣ်န့ၣ်ဝဲအံၤ, ဝဲတၢ်ဆ့ကၤဂီၤဂၤ ချ့မး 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 ချ့မး, ဝဲမၤတဂ့ၤတဲဝဲ, အက့ၤလီၤလံ, အက့ၤလီၤ, ပှၤဒိၣ်ကံတဲဝဲ, ဝဲဝဲ ဝဲဝဲ, ခီလီၤ, ချ့မးနၤ ချ့မးနၤ တၢ်ဂၤ, ဝဲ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 , ဝဲ, ဝဲဒၣ် ဝဲဒၣ် ဝဲဒၣ်, ဝဲဝဲဝဲ, ချ့မး ချ့မး အ့ တၢ်တဂၤခီၣ်ပာ်ထီနၤ, ခီၣ်တဖုဘၣ်တဂၤန့ၣ်, န့ၣ်လံ န့ၣ်ဘုန့ၣ်လံ န့ၣ်လံ, အံၤဂၤလၢလီၢ်ခံကတၢၢ်, ဝံၤလံ ဝံၤလံ,